ထါအံၤဖုဖုမံၤလၢဟဲတဲလီၤဒီးဒ် ဟဲတဲလီၤက့ၤဒီးပှၤမူဆိကီၢ်ကစၢ်ဒီး အပျဲၢ်လွံၢ်ဂၤန့ၣ် ကလူၤဃု ကသ့ၣ်ထူန့ၣ်မး ဖိသ့ၣ်လံၤသ့ၣ်ဧၢ, ဝဲဒၣ် ဖုဖုမံၤလၢကတဲဝဲဒိကနၣ်အိၣ်လၢကီၢ်ပူၤကီၢ်ချၢကိးဒံကိးဂၤဒဲး, ဒ်သိးလၢမူဆိအဝဲဒၣ်ကီၢ်ကစၢ်န့ၣ်ယၤ ဖီအီၣ်တ့ၤအီၣ်ဝဲဒၣ်ဒုးထံၣ်ဆၢဝဲအခံဒုးထံၣ်ဝဲတဘျီနၤ မ့ၢ်လဲၤကွၢ်ဝဲဒၣ်ဖီအီၣ်ဝဲမ့ၤ မုၢ်ဝါထီၣ်ဘျီအီၣ်ဘျီဒုးလဲၤကွၢ်ဝဲလီၤအလီၢ်ကျဲပၢ ကွၢ် တၢ်လီၢ်တလိၣ်အံၤဒုး လဲၤကွၢ်ဝဲခီၣ်လီၢ်လဲၤကဲးကဲးနၤ ထံၣ်န့ၣ်ဒုး အခီၣ်လီၢ်လဲၤကဲးကဲးဒီးပၢ် ဝဲကွၢ်လီၤထံၣ်ဃီဒုး အတၢ်ဒုးတၢ်နီၢ်ကီၢ်သ့နၤ ကွၢ်တၢ်လဲၤကပြုၢ်ခါဒုးတဲလိာ်သးဒီးအပျဲၢ်န့ၣ်နၤ ပှၢ်တထံၣ်ဒုး ပပိာ်ပၠးကွၢ်လီၢ်ဒံး တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ် ဒီးအပျဲၢ်လွံၢ်ဂၤဒုးစးထီၣ်ပၠးဝဲအလီၢ်န့ၣ်နၤ မ့ၢ်တိၢ်နီၣ်ဝဲတၢ်ဖိတၢ်လံၤ မ့ၢ်ဘီၣ်သိၣ်တၢ်သူ မ့ၢ်ထိၣ်ဂံၢ်ဆီမံၤထိၣ်တံၢ်ကယဲၢ်မ့ၢ် မ့ၢ်တၢ်ကလၢခဲကၠီၣ်န့ၣ် တပၢတၢ်ဒုးကခးဒီးတထံၣ်ဒုး မ့ၢ်ခးဒုးက့ၤဆါအီၣ်ဒုး တၢ်ကဲလၢမူဆိကါဒုး ပလုၢ်လီၤအီၣ်သးသမူလၢ အဝဲဒၣ် ကၠီဒုးလီၤ ဒီးပဒုးအီၣ်တၢ်ညါလီၤဒီး တခးဘၣ်ဒုးစံးဝဲသ့တဲဝဲဒၣ်အံၤ ပှၢ်ထံၣ်န့ၣ်ဒုးဝဲပၠးပၠးပၠးလီၢ်ဘျီဒုး ပှၢ်ဒ်ပၠးပၠးတုၤဝဲလၢ တၢ်တူၢ်ဖးဒိၣ်ခိၣ်န့ၣ် အတၢ်ထီၣ်ထီၣ်တၢ်တူၢ်ခိၣ်န့ၣ်ဒုး ပှၢ်ကွၢ်တဲထီၣ်ဝဲအခံဒုး တထံၣ်ဆွဲဝဲက့ၤဘၣ်ဖိဒီး ဒ်သိးလၢမူဆိကီၢ်ကစၢ်န့ၣ် ကၠီၣ်ထံသးဒီး အၢဝဲနၤဒီးတၢ်အံၤဟဲပၢ်ဒုးလီၤဘှံးဝီလီၤဒ်သိးလၢန့ၣ် အခီၣ်လီၢ်အၢ မ့ၢ်လဲၤလဲၤဒၣ်ဝဲ ဒ်သိးလၢမူဆိကီၢ်ကစၢ်န့ၣ်ဒုး ဟးဘျံးလီၤခိၣ် ထံၣ်ဒုးထံၣ်မး အမိၢ်ပှၢ်မ့ၢ်လဲၤသၢကပြုၢ်လၢ် တထံၣ်ဝဲမိၢ်ပှၢ်ထံထံဆးဆးဘၣ် မ့ၢ်မတၤဒုမတၤဒုဃီန့ၣ် ဝဲတယာ်တဘၣ်န့ၣ် ဒ်သိးလၢမူဆိကီၢ်ကစၢ်န့ၣ် ပှၤတဲအီၤလၢကသ့ၣ်ထူဒုးကသ့ၣ်ထူလံ ထံၣ်န့ၣ်ဒုး ပှၢ်တထံၣ်န့ၣ်ဒုးဝဲအိၣ် အိၣ်လီၤဒုး ဝဲဃၣ်ကဒါခိၣ်ဒုးဟးက့ၤဘျံးဒုး မ့ၢ်ပာ်သ့ၣ်ညါဘၣ်ဒီးအပျဲၢ်လွံၢ်ဂၤန့ၣ်ဒုး ခးတၢ်အုးခးတၢ်သီၣ်ခးထိၣ်တံၢ် တပျုာ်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 ဟးက့ၤတုၤလီၤလၢ အဝဲဒၣ် အမံကဒါလီၢ်ပီန့ၣ်နၤ တထံၣ်န့ၣ်ဒုး ပှၢ်ပန့ၢ်ဝဲဒၣ်တၢ်ဖံးတၢ်ညၣ်မ့ၢ်တၢ်ဟူးတၢ်ဃီဒုး ပန့ၢ်ဝဲတပူၤတပြၢနၤ ပၢ်တဲသးဒီး အပျဲၢ်အိၣ်အံၤဒုး တထံၣ်န့ၣ်တဲသးဒီးအပျဲၢ်ဒုးဘၣ်ကိၢ်ဘၣ်ဂီၤဘၣ် တၢ်လီၢ်တလိၣ်ပဟဲဒုးပၢ အီၣ်ဘၣ်မးတၢ်ဖံးတၢ်ညၣ်မျိုးမျိုးနၤ ပၢ်တထံၣ်န့ၣ်ဒုး တ့ထီၣ်ဝဲဒၣ်အတပၢၤလီၢ်အနီၢ်ဒိလီၢ် အမ့ၢ်လၢ်ခိၣ်နၤဧၢ အသၣ်ဃံဝဲဘှၢ ဘှၢဘှၢနၤ ပၢ်သၣ်ဃံထီၣ်ဘျီဒီး အက့ၤတုၤတၢ်လီၢ်ဖဲန့ၣ် အဝဲဒၣ်တ့ထီၣ်သၣ်ဃံထီၣ်လံ ဖီတ့အီၣ်အီၣ်ဝဲဝံၤဘျီဒီး သၣ်ဃံထီၣ်မံနၤ အါ ဒ်သိးလၢမူဆိ ဖးဒိၣ်န့ၣ်ဒုး ပှၤဝဲတီၢ်လီၤဒိတခၢထီၣ်ဒီးသ့ၣ်ဂံၢ်ဘျီဝဲမံ မံမံပၢ ဝဲမံမီၢ်ဖိဒိၣ် မူဆိဧၢ ဆူမဲာ်ညါဒုး နတဘၣ်လဲၤလၢၤဘၣ် ပှၤလဲၤဒုး ပှၤလီၤမံလီၤမၢ် ပှၤအိၣ်တံၢ်အိၣ်တီၢ် ပၢ်ထံၣ်န့ၣ်ဒုး ဝဲဖုသ့ၣ်နီၣ်ညီထွါကျါထံၣ်န့ၣ် အဝဲဖုသ့ၣ်နီၣ်ဘျီဒုး တထံၣ်န့ၣ်ဒုး အဝဲဖုသ့ၣ်နီၣ်လံ တထံၣ်န့ၣ်ဒုး ဖုသ့ၣ်နီၣ်ဘျီဒုး ဝဲဂဲၤဆၢထၢၣ်လံ တထံၣ်န့ၣ်ဂဲၤဆၢထၢၣ်ဘျီဒုး ပၢ် မ့ၢ်တထံၣ်န့ၣ်ဒုး ပီၢ်တဲတကိးလိာ်သးတၢ်ဒီးအပျဲၢ်ဒီးအဘီၣ်န့ၣ် တထံၣ်န့ၣ်ဒုး တဲတကိးလိာ်သးတၢ်ဒီးအပျဲၢ်ဒီးအဘီၣ်လီၤဒုး ပှၢ်မ့ၢ်တထံၣ်န့ၣ်ဒုး တဲဝဲဒၣ်အပျဲၢ်တဲတီၤဒုး ပှၢ်ပန့ၢ်ပှဲၤဒုးကဲလံ ဝဲဒၣ်အၢ မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ဖါပျဲၢ် သၣ်ဃ့အီၣ်တံၢ်တံၢ်ကနၣ်လၢတၢ်ညၣ်ဃ့ဒီးမံလံ ဘျီဒီးတထံၣ်န့ၣ်ဒုး ပှၢ် မုၢ်ဆ့ၣ်ထီၣ်တနံၤဒုး ဝဲဝံထီၣ်ဒီး အတၢ်ဖံးအတၢ်ညၣ်န့ၣ်ဒုး ပှၢ်ဝဲဘျံးခိၣ်ဟးက့ၤလီၤညါတထံၣ်န့ၣ် ဟးက့ၤ ဟးက့ၤ တုၤ တုၤဒီးအပျဲၢ်လၢဟးက့ၤ ဟးက့ၤ ဟးက့ၤ ပၢ်တထံၣ်ဃီန့ၣ်ဒုး ဝဲကွၢ်လၢတၢ်လီၤပျီပဲနၤ ပှၢ် ကသ့ၣ်ထူတဒုစံၣ်ဝဲ ဘျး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 အံၤ တဲဝဲဒၣ်လၢန့ၣ်နၤဧၢ ပှၤတဲတၢ်ဒုး အပျဲၢ်အဘီၣ်သဲးဒီးပကွၢ် ဝဲဒၣ်ပှၤခိၣ်ပှၤကိးဂၤဒဲးဒ်န့ၣ် ကွၢ်ဖှိၣ်ဝဲလံထံၣ်န့ၣ်ဒုး အါ ပှၤကၠီၤပၤတဲဒၣ်အံၤဒုး ကမ့ၢ်တၢ်တဒုလီၤ ပှၤယအဝဲလဲၤကွၢ်ပၠးလီၤန့ၣ် ပှၢ် အါ ဆူၣ်လီၤတဲာ်တဘိန့ၣ် အၢ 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 ပကဲထီၣ်ဝဲထူတလိၣ်ကနဲၣ်စုလ့ၣ်ခိၣ်ဝဲမး ပှၢ်ထံၣ်န့ၣ် ပှၢ်ပှၤလီၤကီဝဲ ထံၣ်န့ၣ် အါ ပဝဲဒၣ်ပခဲလၢခံတဘျီ ဒ်သိးလၢမူဆိကီၢ်ကစၢ်န့ၣ် တဲခဲလၢခံတဘျီ ဒုး အဝဲဘျံးခိၣ်က့ၤလီၤတ့ၢ်န့ၣ်ဒုး က့ၤဝံတၢ်ညၣ်ဃ့တၢ်ညၣ်ဃးတဂၤတဝံနၤတ့ၢ်န့ၣ်ဒုး က့ၤဝံတဂၤတဝံဘျီဒုး က့ၤတုၤဝဲလၢ အဟံၣ်အဃီန့ၣ်နၤ ပၢ်က့ၤတုၤလုၢ်အီၣ်ဝဲဆါအီၣ်ဝဲနၤတ့ၢ်ဒုး ဆါဝဲအမံၤ ဒီးမ့ၢ်အိၣ်န့ၢ်အဃံအကွဲအပၢ် တၢ်တဂၤလၢလၢလၢဝံယါန့ၣ်ဒုး အဝဲမၤဝဲလၢပှဲၤနီၤတ့ၢ်န့ၣ်ဒုး တဂၤလၢလၢဝံဘျီဒုး ပၢ်အထံၣ်န့ၣ် တဘၣ်ကိၢ်တဘၣ်ဂီၤဘၣ်တ့ၢ်ဒုး ပၢ်ဒ်သိးလၢပှၤထီၣ်ဝဲလဲၤထီၣ်ဆါတၢ်ညၣ်တၢ် တၢ်ညၣ်ဃ့တုၤလၢပှၤဟံၣ်ပှၤဃီလံ တ့ၢ်န့ၣ်တုၤဘျီဒ်သိးလၢပှၤစီၤပၤန့ၣ်ဒုးသ့ၣ်ညါလံနၤတ့ၢ်န့ၣ် မုဆိကီၢ်ကစၢ်ဒုးဟးက့ၤလံ ပၢ်တဲဝဲဒၣ် ပှၤမုဆိဧၢ တဲဝဲဒၣ် နက့ၤတၢ်ညၣ်န့ၣ် တၢ်ခီၣ်လီၢ်နခွံၣ်ဒီးခွီၣ်ဒီးနတထံၣ်ဧါ. အါ သးထံၣ်သ့ၣ်ကဲအဟးက့ၤမးဒီးထံၣ် လၢညါတဝီန့ၣ် သးထံၣ်ဝဲသးတၢ်လဲၤသးကပြုၢ်ကလးဘျီ သးသ့ၣ်ညါမိၢ်လံၤဖံပှၢ် ဟးက့ၤန့ၣ်ဒုး တၢ်ပစံၣ်ထီၣ်ဝဲထံၣ်န့ၣ်ဒုး တၢ်ပစံၣ်ထီၣ်ဝဲဒုး နမၤကသ့ဧါ ဖဲနမဲာ်ညါန့ၣ်ဒုး ပှၤ တထံၣ်န့ၣ်ဒုး တၢ်ထံၣ်အီၤသးလဲၤကွၢ်အံၤမး အတၢ်ဘၣ်တဲဒီးလၢာ်အံၤ ကွၢ်ဆူၣ်လီၤတဲာ်တဘိပၢ် ပှၤစီၤပၤကွၢ်လၢဒုး အါလါလါလါ တၢ်ဝဲဒုးတၢ်ဂ့ၤနၤတ့ၢ် ပှၤ ဒ်သိးလၢစီၤပၤဒုးထံၣ်ထီၣ်ဒီး အကသ့ၣ်ထူဆူၣ်တလိၣ်န့ၣ်ဒုး သူၣ်တမုာ်သးတမုာ်ဘၣ် ထံၣ်န့ၣ်ဒုး အါ ထံၣ်န့ၣ်ဒုး လဲၤထီၣ်လံ တထံၣ်န့ၣ် ကိးမၢလိာ်ထီၣ်မုဆိကီၢ်ကစၢ်လံ တထံၣ်န့ၣ်ဒုး မၢလိာ်ထီၣ်ပှၤမုဆိ တဲဝဲဒၣ် သုမ့ၢ်ထံၣ်မ့ၢ်န့ၢ်တဂၤဒုး ဘၣ်ဃးလၢယခူယဝ့ၢ်သ့ၣ်မနုၤ ယကဟ့ၣ်လီၤသု တၢ်ဝဲန့ၣ်ဒုး တၢ်ဖိတၢ်ယာ်နၤ ပလဲၤလၢာ်လၢတၢ်မျၢ်လဲၤလဲၤလီၤ တဲဝဲဒၣ်ကဲထီၣ်လၢအလိၤန့ၣ် ပှၤမုဆိဒုး ဒုးယၤဒုး ယမ့ၢ်န့ၢ်ဒုး ယကအီၣ်ဘၣ်တူၢ်တဘျုးသီ တထံၣ်န့ၣ်ဒုး ဝဲန့ၢ်ဝဲဒီးအဆူၣ်တဘိ နဲဝဲလီၤတဲာ်ဘျီ နဲဝဲ အဝဲဒၣ်ထူတလိၣ်န့ၣ် တထံၣ်န့ၣ်ဒုး ပှၤ ဝဲက့ၤအိၣ်ဒုး တထံၣ်န့ၣ်ဒုး အဝဲဟးက့ၤအိၣ်ဆါအီၣ်ဝဲ အတၢ်ဖံးအတၢ်ညၣ်လၢာ်လံ တထံၣ်န့ၣ်ဒုး လၢာ်ဘျီဒုး ပှၤတဲပျဲဘီ ပှၤဝဲမံလၢမုၢ်နၤဂီၢ်န့ၣ် ဖိဒိၣ်ကီၢ်ကစၢ်ဧၢ တဲဝဲဒၣ် နမ့ၢ်လဲၤဒုး နဘၣ်ဃုဆူတသံၣ် လၢအ့ၣ်လၢအဆူၣ်ဆူၣ်လၢအနၢၤပှၢ်နၢၤကစၢၢ် နၢၤကလိန့ၣ်လီၤ. နမ့ၢ်ဃုမ့ၢ်တဘၣ်ဒုး ပှၤလဲၤပှၤလီၤတံၢ်လီၤတီၢ် ပှၤဟးမုၢ်ဟးဖျိး ပှၤစံၣ်မုၢ်စံၣ်ပြါလၢာ်လံ တဲဝဲဒၣ် ပှၤတထံၣ်န့ၣ်ဒုး ပှၤစံၣ်မုၢ်စံၣ်ပြါလံ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ပှၤဒ်သိးလၢမုဆိ ဟးကၢၢ်လၢ်သ့ၣ်မတၤ ပၢ်ဒုးဟးက့ၤစံၣ်ဖျိးလၢာ်လံ တဲဝဲဒၣ်. ပၢ်တထံၣ်န့ၣ် သုနဘၣ်လဲၤဒုး နဘၣ်လဲၤလၢကနၤလီၤ. ပှၤဒ်သိးလၢ ပှၤမုဆိကီၢ်ကစၢ်တဂၤဒုး ဟးက့ၤတုၤဘျီဒုး ဟးဃုဝဲဒၣ်သ့ၣ်ဒ့ဝၣ်ဒ့ အဝဲဒၣ်ကဆူဘျါအ့ၣ်တသံၣ်န့ၣ်ဒုး ပှၤဃုဝဲဒၣ်မ့ၢ်ကျိၣ်ထံမိၢ်ထံသ့ၣ်ဒ့ဝၣ်ဒ့ မ့ၢ်ပိာ်ကသ့ၣ်မ့ၢ်ပိာ်ကဆီန့ၣ် ကဆူဝဲန့ၣ်ဒုး ကဆူလၢကနၣ်မုာ်ဒီး ကဆူလၢခးဒၣ် ထံကစၢ်ကီၢ်ကစၢ်ကသံကဲလီၤ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢပှၤမုဆိန့ၣ်ဒုး မၤဝဲတပှၤ တထံၣ်န့ၣ် ဒီပျဲၢ်ဒီ ပှၤဆူဘျါအ့ၣ်လံ တထံၣ်န့ၣ်ဒုး လဲၤဃုဆူ ဆူ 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 ဆူဝဲဘျါအ့ၣ်န့ၣ်ဒုး ပှၤတထံၣ်န့ၣ်ဒုး ဒီဒူၣ်ဒီထၢလံ န့ၣ်ဘျီဒၢလီၤဝဲဒၣ် အတၢ်လၢထံလူၤပူၤန့ၣ် ထံလူၤ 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 လူၤချံန့ၣ်တပၢ် တတိၢ် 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 တတိၢ်နၤမံၤပျါပၢ် တထံၣ်န့ၣ်ဒုး တပျုာ်ဝဲပှဲၤအီၤလံ ပၢ်အံၤဒုးပျဲၢ်ဧၢ နီၢ်တနွံဒီးဒုး ပကဟးထီၣ်လီၤ တထံၣ်န့ၣ်ဒုး ပှၤဒ်သိးလၢပှၤ စီၤပၤန့ၣ်ဒုး ပှၤတထံၣ်န့ၣ်ဒုး မၢလီၤပှၤမုဆိန့ၣ် တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်နၤဒုး မၢလီၤတုၤဝဲလၢ မုဆိဖးဒိၣ်ကီၢ်ကစၢ်န့ၣ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤလဲၤဝဲလၢအဆံအခွံ ပှၤလီၤမၢ်မ့ၢ်ဂုၢ်အ့ၣ်သံ မ့ၢ်တၢ်ဖးဒိၣ်အီၣ်သံ လၢခဲလၢာ်ပျီတ့ၢ် ပှၤဟးက့ၤစံၣ်ဖျိးက့ၤထိ ပျဲၢ်ဘီၣ်ဒိၣ်အထိအသရၣ်တဂၤတဂၤလီၤ. ပှၤမ့ၢ်တထံၣ်န့ၣ်ဒုး ဖးပျဲၢ် စးထီၣ်လဲၤလံ တထံၣ်န့ၣ်ဒုး ပှၤဒီးဘျဲအံၤတသံၣ်မီသဲး ပှၤဒီးတၢ်အူတၢ်ပီသဲး တၢ်ပှၤမုဆိဒုး ကဘၣ်အူကဘၣ်ပီနၤတထံၣ်န့ၣ် မ့ၢ်တထံၣ်န့ၣ် ဖးပျဲၢ်လဲၤ လဲၤ လဲၤ လဲၤဒီးပျဲၢ်ဒီးဘီၣ်လွံၢ်ဂၤတုၤဝဲလၢ အဝဲဒၣ်တၢ်တဒုးစံၣ်ထီၣ်အလီၢ်န့ၣ် အဝဲလဲၤကွၢ်ပိာ်ဝဲအလီၢ်န့ၣ် ပိာ် ပိာ် ပိာ်ဝဲအလီၢ်န့ၣ်ဒုး လဲၤလဲၤသးက့ၤ က့ၤက့ၤကတုၤလၢ ဆဲတဃီဒီး အဝဲလဲၤမံတီၢ်လၢညါန့ၣ်နၤ ပၢ်အဝဲကွၢ်လီၤမၢ်ပုၢ် မုၢ်ဘၣ်နၤတထံၣ်ဒုး မုၢ်ဘၣ်ဘျီဒုး တထံၣ်န့ၣ်ဒုး မၤတဘၣ်လၢၤဘၣ်, ထံၣ်န့ၣ်ဒုး မုၢ်ဘၣ်လံ, ထံၣ်န့ၣ်ဒုး အဝဲထံၣ်လၢလၢထံတကျိပူၤဒီး ဆါဆါလီၤဝဲအပီကဒဲမတၤဘျီဒုး အီၣ်ဝဲဒၣ်မ့ၤဖိထံဖိ မၤဝဲမုၢ်မုၢ်နီၢ်နီၢ်, တထံၣ်န့ၣ်ဒုး မၤဝဲကးကးနးနးန့ၣ်ဒုး ပှၤတထံၣ်န့ၣ်ဒုး မၤဝဲမုၢ်နီၢ်လံ, တထံၣ်န့ၣ် ပှၤတထံၣ်ဒုးတဲပျဲၢ် ဒုးအိၣ်ဒီးတသ့ တဲဝဲဒၣ် ပဟဲလၢပှၢ်မုၢ်ပူၤ သီထိပူၤ ကလၢကလိပူၤယါဒုး ပသ့ၣ်မ့ၢ်တအိၣ်ဒုး တၢ်ကအီၣ်တၢ်ကလီၤပှၤ, ပဘၣ်ပျံၤပဘၣ်ဖုးဒၣ်ယ့ၤ, မ့ၢ်ကန့ၣ်ဒီးကန့ၣ်, တထံၣ်န့ၣ် အပျဲၢ်န့ၣ်အိၣ်ဝဲဒီးတသ့ဒီးမီၢ်လးသဲးမနုၤသဲးကိးဂၤဒဲးနၤ ထံၣ်န့ၣ်ဒုး အိၣ်ဝဲဒီးတသ့မီၢ်လးဒုး ပၢ်ဒ်သိးလၢအပျဲၢ်ပှၤ အဝဲမံလၢ မုၢ်နၤခီန့ၣ်နၤ ထံၣ်န့ၣ် မုၢ်နၤခီဖုသးပှၢ်မၤကဲၤလီၤဝဲဒၣ်မ့ၣ်အူန့ၣ် ဖုသးပှၢ်ဒုးမၤကဲၤလီၤမ့ၣ်အူဝံၤဘျီဒုး ပၢ် ဖုသးပှၢ်တဲအၢ တၢ်လံၤတၢ်ကိးဧၢ ဒ်ကၢန့ၣ်ဒၣ် ပၢ်ထံၣ်န့ၣ်ဒုး ဘၣ်ဟဲဆူၣ်မ့ၣ်အူဒီးနၤယၤသၢ တဲဒၣ်ဒီးဟဲဟဲဒီး ဖုပၢ် တထံၣ်ဃီဒ်သိးလၢမုၢ်ဆိကီၢ်ကစၢ်န့ၣ် မၢဝဲတၢ်ဟဲန့ၣ်ဟဲဘျီဒုး ဖုဆ့ၣ်နီၤဝဲဂီၤထံးန့ၣ် ဆူၣ်မ့ၣ်အူဃီခီ အူကဲၤထီၣ်တဲ တကိးဝဲတၢ်ဒီးမုၢ်ဆိကီၢ်ကစၢ်န့ၣ် တဲတကိးဝဲတၢ်ဒီးမုၢ်ဆိကီၢ်ကစၢ်န့ၣ် မုၢ်ဆိကီၢ်ကစၢ်တဲအီၤ ပၢ်ဖုဒီးမ့ၢ်နအိၣ်တၢ်လီၢ်တၢ်ကျဲဝဲလဲၣ် ယအိၣ်တၢ်လီၢ်လၢ မုၢ်ထီၣ်န့ၣ် ပှၤတဲဒၣ်ဒီးဟဲအပျီမးတဂၤ မုၢ်နၤတၢ်က့ၤ တၢ်လီၢ်ဖဲဒုး ဖုတၢ်လီၢ်ဖုတၢ်ကျဲလီၤ နဟဲဒၣ်ဒုး တၢ်မ့ၢ်လီၤနုာ်လၢ နကလဲၤလူၤအဝဲဒၣ် ကသ့ၣ်ထူန့ၣ် တဲဝဲဒၣ် နကလဲၤလူၤကသ့ၣ်ထူဒုး နဘၣ်ဟဲထီၣ်ဒီးကရံယၣ်သဲး, နကဘၣ်ဘၣ်ကျၢၤသဲး, နကဘၣ်သ့တၢ်အူသဲး, နကဘၣ်သ့တၢ်ပီသဲး တဲဒၣ်ပှၤ တထံၣ်န့ၣ် မုၢ်ဆိကီၢ်ကစၢ်န့ၣ်ဒုး ပှၤ တထံၣ်န့ၣ်ဒုး ပှၤကဘၣ်မၤဒ်လဲၣ်အါ နမ့ၢ်လဲၤဒုး တၢ်ဒူတၢ်ပိၢ် တၢ်ဒူတၢ်ရဲၣ်ဒုးအိၣ်ဒီဒူၣ် အိၣ်ဒီးအမျိုးမျိုး မ့ၢ်ဒီးဂုၢ်သ့ၣ်ဒၣ်ဘီသ့ၣ်ညါဘၣ်ဒုး မ့ၢ်ကန့ၣ်ဒီးကန့ၣ် တဘျီဒုး ပၢ်တဲဒၣ်ဒီးနၤအိၣ်ဒီးမိၣ်သးမံမိၣ်သးဂဲၤလံ ဖုတဲ အိၣ်ဒီးမိၣ်သးမံမိၣ်သးဂဲၤဒုး ဖုတဲဝဲဒၣ် ပကဘၣ်မံက့ၤလီၤ တဲဝဲဒၣ် မ့ၢ်ဘၣ်မံဒီးမံ ယၤဒီး ဖု ယဘျီဖုကက့ၤလီၤ တၢ်လံၤဖိဧၢ မ့ၢ်က့ၤတက့ၢ် ဘၣ်တဲလီၤသးဒီးဖု ဘၣ်ဒီးတၢ်လီၢ်ဒုး တုၤလၢဖုသးပှၢ် ဟဲတဲပှၤအံၤဒုး တၢ်လီၢ်ဒုးဘၣ်ဒီးကဖးဆူၣ်နၤ, အဝဲပျဲၢ်သ့ၣ်ဘီၣ်သ့ၣ်အါ ဘၣ်ဒီးကဆူၣ်ကဒီးကဲဃဲနၤ တဲဝဲဒၣ်, တၢ်လီၢ်ဒ်သိးမးလၢ ပဖုဟဲတဲပှၤဒုး ပကဘၣ်မၤမ့ၢ်ကနၤ ပလဲၤကြီကမီၤဒုး တဲဝဲပှၤဟဲလၢအဆံလၢအခွံ ဘျီဒုးပှၤသံတုၤဘုၣ်လ့ၤဘိန့ၣ် တၢ်ပလဲၤလၢန့ၣ်ပထံၣ်ဘၣ်န့ၣ် ကမ့ၢ်ဘၣ်ဒီးတဲဝဲဒၣ်, ဖဲန့ၣ်ဒုးတုၤဝဲ မံဒီးဒုး မံဝဲတုၤလၢ မုၢ်ဆ့ၣ်ဝါထီၣ်ဘျီဒုးထံၣ်န့ၣ်ဒုး တုၤလၢမုၢ်ဆ့ၣ်ဝါထီၣ်န့ၣ် တထံၣ်န့ၣ်ဒုးသုဝဲဂဲၤထၢၣ်ကတဲာ်ကတီၤဖီအီၣ်မ့ၤဖီထံဒုးအီၣ်ဝံၤလံ, တဲဝဲဒၣ်ကွၢ်တၢ်ဝါ တၢ်လိၣ်ဒုး ဒ်သိးလၢ ပှၤမုၢ်ဆိကီၢ်ကစၢ်တဲအါ တၢ်တလိၣ်ဒုး တၢ်ဖိတၢ်လံၤအိၣ်ဘၣ် ပကဘၣ်လဲၤဆူညါလီၤတထံၣ်န့ၣ်, အဝဲလဲၤဆူညါဒုးဝဲလဲၤစးတၢ်တဒုန့ၣ်အကျိၤနၤတထံၣ်န့ၣ် လဲၤတုၤဝဲလၢတၢ်တဒုန့ၣ်ဒုး ပှၤ လဲၤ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 တုၤဝဲဒုး ထံၣ်န့ၣ်ဒီးတၢ်တဒုမး အိၣ်အလီၢ်ဖးအါထံၣ်န့ၣ်ဒုး ပှၤဒီးအီၣ်မ့ၤအီထံဒုးကဲမုၢ်ဆိဒီးတၢ်ဒုး ဘၣ်ခးဝဲအီၣ်လၢာ်ဝံၤလၢာ်လီၤ တဲဖျဲၣ်ဘီၣ်န့ၣ် အဝဲလဲၤလဲၤတၢ်န့ၣ်သ့တနံၤကျၢၤဒုးထံၣ်ဝဲဘီၣ်သိၣ်တၢ်တူၢ်တၢ်ဟိတၢ်ဝဲခးအီၣ်ယံၤဒီး တၢ်ဟိတဒုဘျီဝဲလဲၤတကုာ်ဖိဘျီဒုးမုၢ်ဘၣ်လီၤထံၣ်န့ၣ်ဒုး ဝဲလဲၤတုၤဝဲန့ၣ် မုၢ်ဘၣ်လံ, တထံၣ်န့ၣ်ဒုး မုၢ်ဘၣ်ဘျီဒုး ဆးလီၤပီဘျီဒုး ပှၤ ဒီးဆးလီၤပီဒီး တဲဝဲလၢကလဲၤဘှီသ့ၣ်မုၢ်ဒဲဒီး တၢ်ပူၤထီၣ်စံၣ်ထီၣ်ဒီးဝဲဖဲအဃၢၤန့ၣ်လီၤ. ပူၤထီၣ်စံၣ်ထီၣ်ဒီးဝဲဖဲအဃၢၤဒုး ပှၤအံၤ အံၤ တထံၣ်န့ၣ် တီၢ်ဝဲရ့ရ့ရိရိ ချ့ချ့ခြိခြိနၤန့ၣ် ဝဲပှၤ ပှၤတၢ်လၢပှၤကၠီၤပၤကလီကီယၤ တၢ်မ့ၢ်ဘၣ်မၤဒ်လဲၣ်နၤ မ့ၢ်ခးသံ မ့ၢ်ဘၣ်ဖီၣ်သမူ မ့ၢ်ဘၣ်ခးသံလဲၣ် တၢ်ဒုး အါ သ့ၣ်ညါဘၣ်န့ၣ်ဒုး ဒ်သိးလၢမုၢ်ဆိကီၢ်ကစၢ်န့ၣ် ဆိကမိၣ်နၤဒ်န့ၣ် ဖီၣ်တ့ၢ်အီၣ်ဝဲန့ၣ် ခးအီၣ်ဝဲဒၣ်ဒီးအတၢ်ဖိတၢ်လံၤန့ၣ် နုာ်အီၣ်ဝဲတၢ်ဃိတဒု ခးအီၣ်ဝဲနုာ်အီၣ်ဝဲတၢ်ဃိတဒု အဖီၣ်တ့ၢ်အီၣ်ယၤန့ၣ်ဒုး မၤအီၣ်ဝဲဖဲဝံၤလၢာ်လီၤ. တထံၣ်န့ၣ်ဒုး ပှၤလဲၤ မၤအီၣ်ဖဲဝံၤလၢာ်ဒုး ဖီအီၣ်ဝဲဒုးတသၣ်ဃံအီၣ်တနီၤဖဲဝံန့ၣ်န့ၣ်, အီၣ်ခီခီလဲၤခီခီ, လီၤတံၢ်န့ၣ်ဒုးတၢ်လဲၤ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 ဝဲတုၤလၢ အဝဲဒၣ် တထံၣ်န့ၣ်ဒုး ပှၤ ဒ်သိးတၢ်လီၢ်တလိၣ်ဒ်သိးလၢဆိကျါကဟံးကျါန့ၣ် ကွၢ်တၢ်ဖျါယ့နၤ ပှၤတၢ်က့ၤထီၣ်ကစၢၢ်, အဝဲကွၢ်ထွဲထီၣ်ဝဲပၢ်ဒီးမုၢ်ကဟါလီၤနၤ ပၢ်တၢ်က့ၤထီၣ်မးကပြုၢ်ပြုၢ်ဝဲကွၢ် ပၢ်လၢန့ၣ်နၤဒ်န့ၣ်, ပၢ်ဝဲကွၢ်ဒ်န့ၣ် ကပြုၢ်ကပြီၤအါ တဲဟါညါဒုးလူလီၤန့ၣ်ဒုး, ကန့ၢ်စ့တပူၤနၤဒ်န့ၣ်ဒုး နတရၣ် ထီၣ်လူၤဆွဲပယီၤအခံန့ၣ် ထီၣ်လူၤဆွဲဝဲအခံန့ၣ် ထီၣ်လူၤ လူၤလူၤဝဲထီၣ်တုၤလၢတၢ်ဒီဖိတၢ်တဒုန့ၣ်ဘျံးလီၤဒ်န့ၣ်ဒုး, ပှၤတဘ့ၣ်ဒီးကစၢၢ်တဖျၢၣ်လီၤနၤဝဲန့ၣ်ဒုး ထီၣ်လူၤပှၤလူၤမုၢ်ခံတချုးဘၣ်ဒ်န့ၣ်ဒုး ပှၤ ဘၣ်မၤဒ်လဲၣ် ပှၤတထံၣ်န့ၣ်ဒုး အဝဲပလဲၤတိလီၤသးဒီးဂုၢ်ဖးဒိၣ်တဘိဒုး တထံၣ်န့ၣ်ဒုး လၢလဲၤနုာ်လီၤပှၢ်ပူၤဒုး သ့ၣ်ညါခိၣ်သ့ၣ်ညါခံ အမ့ၢ်တၢ်ဖျါတၢ်ပျုၤဝဲထံၣ်ဘၣ်လီၤဝဲဃီဒ့တၢ်ပူၤန့ၣ် လွံၢ်ဂၤန့ၣ် စံၣ်ပီပူၤလီၤနၤဒ်န့ၣ် လီၤဝဲဘၣ်အူလီၤဒီးန့ၣ် ပှၤတၢ်ဖျါတၢ်လူၤပဲဖျ့ဖျိအီၤဒီးမဲာ်န့ၣ် ပှၤသ့ၣ်ကၢ်ဝၣ်ဃံနၤ ပှၤစံၣ်ဝဲလၢန့ၣ် နၤစံၣ်ယၤစံၣ်နၤဖုယၤဖုန့ၣ် ကွၢ်ဆၢလီၤလီၢ်ခံအီၤဒုး ဂုၢ်ဖးဒိၣ်တဘိဒုး ပှၤတၢ်က့ၤဘျိၣ်က့ၤဘျိၣ်ဝဲကွၢ်လီၤဆံးလီၤဆံး စံၣ်တဲနဲၣ်လီၤနၤ အါ မတၤဒုးမ့ၢ်လဲၣ် တထံၣ်ဒုး လၢလီၤဆံးစံၣ်တဲနဲၣ်န့ၣ် တရၣ်ခးဒီးအကျိန့ၣ် အကယံၤ တထံၣ်န့ၣ်ဒုး ပှၤ တဘၣ်ယွၤနၤ ဂုၢ်ဖးဒိၣ်တဘိဘျိၣ်ဃီစွါ လီၤလီၤမးနၤ တၢ်က့ၤလ့ကိးပူၤန့ၣ် ဒီးစံၣ်လီၤတကုာ်ဖိဒီးမုၢ်ဘၣ်လီၤနၤ တချုးဘၣ်န့ၣ် ခဲဂီၤဒုးမၤလံ အဝဲဒုး မ့မ့ၢ်ခဲဂီၤတနံၤဒုး ကလူၤတၢ်ချုးန့ၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲမံ ဝဲထံၣ်န့ၣ်ဒုး ဖဲန့ၣ်ဒုး ဆါလီၤဝဲဒၣ်ပိာ်မုၣ်နီၢ်ဒုး ခးတၢ်အူတၢ်ဂၤဒုး အိၣ်ဒီဒူၣ်နၤ ခးတချုးဘၣ် ဘၣ်မၤတၢ်ဝဲဒုးလီၤကီသံနၤန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲလဲၤလံ ထံၣ်န့ၣ် ဝဲဆါလီၤလီၢ်လံ ဝဲဆါလီၤလီၢ်ဖဲန့ၣ်ဘျီဒုး ဝဲမံလီၤနၤထံၣ်န့ၣ်ဒုး သရၣ်မံဝဲန့ၣ်ဒုး မံမုၢ်ဆ့ၣ်ထီၣ်ဂီၤဘျီဒုး ဖီမ့ၤဖီထံ လံထံၣ်န့ၣ်ဒုး ဖီအီၣ်မ့ၤဖီထံဝဲဒုး ပှၤ ဒ်သိးလၢတၢ်တဒုန့ၣ်ဒုး ပှၤ ဝဲမံဖဲန့ၣ်ကဲလီၤနၤ ဖီအီၣ်မ့ၤဖီထံဘျီဒုး မူဆိကီၢ်ကစၢ်မံဖဲန့ၣ်လီၤထံၣ်န့ၣ်ဒုး မူဆိကီၢ်ကစၢ်န့ၣ် မံဝဲဖဲန့ၣ်ဘျီဒုး ထံၣ်န့ၣ်ဒုး မံ မံ မံတုၤလၢ မုၢ်ဆ့ၣ်ထီၣ်ဂီၤဘျီ ဟူးထီၣ်ဘျီဒုး ပှၤပျဲသ့ၣ်ဘီၣ်သ့ၣ်ဧၢ ဒ်ဒီးလီၤ တဖီမ့ၤဘၣ်ကလူၤလီၤ ပှၤလူၤဝဲဒၣ်န့ၣ် လူၤ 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 လူၤဘျီဒုး ပှၤ အတၢ်ဘျံးခိၣ်ဘျံးခံ ထီၣ်ကစၢၢ်တလူၢ်လီၤတကွၢ် ထီၣ်တလူၢ်လီၤတကွၢ်န့ၣ် ပှၤတရၣ်တလူၤထီၣ် လူၤထီၣ်ဒ်သိးတၢ်ဒုးတဝဲနၤ ယဒုးတၢ်ဒုးန့ၣ် က့ၤနုာ်လီၤညီ ပှၤဖးဒိၣ်တဘ့ၣ်ဒုး တၢ်ခုၣ်ယုၢ်တၢ်မုာ် ပၢနၤထံၣ်န့ၣ်ဒုး ကွၢ်တုၤလီၤလၢပှၢ်ဖးဒိၣ်ပူၤလံ ထံၣ်န့ၣ်ဒုး တုၤလီၤဝဲလၢပှၢ်ဖးဒိၣ်ပူၤန့ၣ်ဒုး ကွၢ် တုၤလီၤလၢပှၢ်ဖးဒိၣ်ပူၤလံ ထံၣ်န့ၣ်ဒုး တုၤလီၤလၢပှၢ်ဖးဒိၣ်ပူၤဘျီဒုး ဖးပျဲၢ် မုၢ်ဘၣ်ဖဲန့ၣ် မုၢ်ဘၣ်ဖဲန့ၣ်ဘျီဒုး ဖီတ့ၢ်အီၤဒုး ခဲဂီၤဒုး ပကမၤလၢအချုးလီၤနၤ ပှၤတထံၣ်န့ၣ်ဒုး တဲအပျဲၢ်နၤဒုး ခဲဂီၤဒုး ဒ်ဂၤကျိၤဂၤကျိၤ ပမ့ၢ်မၤယါဒုးတချုးဘၣ်နၤ ပှၤတထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤန့ၣ် အီၣ်မ့ၤအီထံဝံၤ ပုၢ်ထီၣ်ဝဲတၢ်ဘိၣ်ဖိတဂၤတဘိၣ်တဂၤဘိၣ် ယဲၢ်ဂၤန့ၣ်ဒုး ပှၤလဲၤဂၤကျိၤဂၤကျိၤလီၤန့ၣ်ဒုး ကဘၣ်ချုးဒီးပျဲၢ်ဝါထီၣ်ယါတကျိၤ ဝဲဒုးဝါကျိၤယါန့ၣ် ဝဲထီၣ်ယါန့ၣ်တကျိၤနၤ ပှၤ တထံၣ်န့ၣ်ဒုးထီၣ်လံ တထံၣ်ဒုးလဲၤ လဲၤ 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 လဲၤဘျီဒုး ပှၤတၢ်တဒုန့ၣ် စံၣ်ကတဘၣ်လၢၤယနၤဒုး စံၣ်တဘၣ်ဘျီဒုး ပှၤဟးဖးပျဲၢ်ထီၣ်ကစၢၢ်န့ၣ်လီၤနၤထံၣ်န့ၣ်ဒုး ထီၣ်ကစၢၢ်န့ၣ် ဒီပျဲၢ်ဒီသရၣ်လွံၢ်ဂၤယဲၢ်ဂၤန့ၣ် လူၤပျးမးလူၤပျး လူၤပျးလူၤပျးပၢ အဝဲကွၢ်ဝဲထွဲဝဲအခံ သုဝဲထီၣ်ကုာ်ကစၢၢ်ခိၣ်န့ၣ် ပတၢ်တဒုန့ၣ် ချ့အချ့အန့ၣ် ဖျါဝဲလူၤကစၢၢ်ဝဲတလူၢ် ပှၤဖျါလူၤဝဲတလူၢ်ဒုး ပှၤပျဲၢ်ဧၢ ခးလီၤဒုး ပှၤဒ်သိးလၢအပျဲၢ်န့ၣ် ဘၣ်ဘၣ်ခးတၢ်ကစၢၢ်တဲာ်ဂၤလူၤလူၤ အထံၣ်န့ၣ်ဒုး ဒ်သိးလၢမူဆိကီၢ်ကစၢ်န့ၣ် ရိးလီၤဝဲကျိဒီးန့ၣ် ပအီၣ်ဘူးဒီးန့ၣ် ဒ်အံၤဒီးန့ၣ် အတၢ်ထိၣ်ခံနၤ ပူၤခံဆွဲနၤဒ်န့ၣ် ပှၤတဲဝဲတဘၣ်ဘၣ် တထံၣ်န့ၣ်ဒုး ပှၤဖုလီၤဒီးကွၢ်ပူၤဒုး ထီၣ်ဒီးလူၤယဲလီၤဒ်န့ၣ် လူၤဝဲဘျီဒုး ပှၤတနံၤဘၣ်တနံၤဘျီ မုၢ်ခံး တဲအီၤဖီ ပှၤတထံၣ်န့ၣ်ဒုး စးထီၣ်ဒုး လူၤမးလူၤလီၤ တထံၣ်န့ၣ်ဒုး လူၤလူၤမံတီၢ်တသီ, လူၤလူၤမံတီၢ်တသီနၤ ဒ်သိးလၢကျဲထူန့ၣ်, ကသ့ၣ်ထူန့ၣ် အအိၣ်လၢယိၤကီၢ်ပူၤလီၤ တဲပျးန့ၣ်, တမ့ၢ်အိၣ်လၢပယီၤကီၢ်ဘၣ်လၢညါ. ပှၤတထံၣ်န့ၣ်ဒုး သရၣ်လူၤ လူၤလူၤလူၤဒုး ပှၤတထံၣ်န့ၣ်ဒုး တၢ်စံၣ်လၢကျၢၤဘၣ်, လဲၤဘျီဒုး ပှၤလီၤဝဲလၢ ပှၢ်ဖးဒိၣ်ပှၢ်န့ၣ် ထံၣ်န့ၣ်လၢအမၤယီၤဒုး, ပှၤတထံၣ်န့ၣ်ဒုး ဝဲက့ၤဝဲလၢဖုသးပှၢ်ပှၤဖးဒိၣ်ဒီးန့ၣ် အိၣ်န့ၣ် ကသ့ၣ်ထူန့ၣ် ခိၣ်ကးဝဲသးဖဲန့ၣ်, က့ၤလီၤဘျီဒုး ပှၤဝဲဒုးအီၤဒုးမုၢ်ခံဖဲလီၤနၤဒ်န့ၣ် က့ၤလီၤဝဲဘျီဒုးမုၢ်ခံလံ, ထံၣ်န့ၣ်ဒုးက့ၤဘျီဒုး ပှၤလဲၤတဘၣ်က့ၤတဘၣ်ဝဲဒွဲၣ်မ့ၢ်ဖးဆိဘျီတထံၣ်အီၤလၢတၢ်က့ၤဧါ, တထံၣ်န့ၣ်ဒုးမုၢ်ခံန့ၢ်အီၤဘျီဒုးဝဲအိၣ်ထံၣ်န့ၣ်ဒုး ဝဲအိၣ်ဖဲန့ၣ်ဘျီတ့အီၣ်ဖီဝဲမူနီၢ်နီၢ်, ထံၣ်န့ၣ်ဒုး တ့အီၣ်ဖီအီၣ်ဝဲလၢလၢပှဲၤပှဲၤ, ထံၣ်န့ၣ်ဒုး ပှၤမ့ၢ်တထံၣ်န့ၣ် တ့အီၣ်ဖီအီၣ်ဝဲဝံၤဘျီဒုး မုၢ်ဆ့ၣ်ထီၣ်တနံၤဒုး စးထီၣ်လူၤလီၤနၤ ထံၣ်န့ၣ်လူၤဘျီဒုး အီၣ်လီၤသးဒီးဖုပှၢ်ယံၤဒဲလီၤကနါထီၣ်ထီၣ်တဂၤနၤ ပှၤ မတဂၤလဲၣ် လၢဟဲဘူၣ်ယၤဖဲဘၣ်ဟဲလူၤမးတၢ်ဖိတၢ်လံၤခးသံလၢပှၢ်ဒ်န့ၣ် မူဆိကီယါကွၢ်ထီၣ်မဲာ်ဒီး ဒဲလီၤကနါထီၣ်ဝဲတီတီယၤ ထံၣ်ဃီန့ၣ်ဒုး ပှၤအီၣ် ထံၣ်ဃီန့ၣ်ဒုး မတဂၤမၢနဟဲလူၤတၢ်လၢယယၤကွဲးဝံၤလဲၣ် ပှၤဒ်သိးလၢဖုသးပှၢ်တဂၤတၢ်ပှီၢ်လီၤညီ တုၤတဲာ်ခီၣ်တဲာ်ဖိဖီၣ်ညီမူဆိကီကစၢ် မူဆိကီကစၢ်တံၢ်ပလဲၤဃီၤလၢန့ၣ်ဒုး ပျဲၢ်ဝဲယၤ ထံၣ်န့ၣ်ဒုး တၢ်သီၣ်ဝဲထံထူထါကျဲ ယၤပှၤဖုသးပှၢ်တဂၤတခီန့ၣ် န့ၢ်ထီၣ်ဝဲလၢဃီတထူၣ်ထဲညီကၠီအကိးယတံၢ်န့ၣ် ပှၤပလဲၤပိာ်ပူၤလီၤနၤ ပၢ တဘီတလီၢ်ဘၣ် ပလဲၤပိာ်ပူၤလီၤ ပၢ တထံၣ်န့ၣ်ဒုး တၢ်လုၢ်လီၤသးဝဲဖဲပှၢ်တဘ့ၣ်အပူၤန့ၣ် ထံၣ်န့ၣ် ယၤယၤသ့ တနံၤကျၢၤမုၢ်ဟါ ပှၤဖုသးပှၢ်တထံၣ်လၢလံ တထံၣ်လၢမူဆိကီကစၢ် မူဆိကီကစၢ် တထံၣ်အမုၢ်ခံဘျီဒုး ပှၤမၤဒၢၣ်လိာ်သးတထံၣ်လိာ်သးဘၣ်ဒ် တထံၣ်န့ၣ်ဒုး ပျဲသ့ၣ်ဘီသ့ၣ်ဃုထံ ပှၤတမုၢ်ဟါ ဘၣ်ဃုထံ မ့ၢ်မၤယါဒုး ပတအီၣ်မ့ၤပတအီၣ်ဘၣ်ထံဘၣ် တၢ်ဝဲဒုး ဒ်သိးလၢပှၤမူဆိကီကစၢ်န့ၣ်ဒုး ပှၤဖီထီၣ်မ့ၤဘျီ ဖုသးပှၢ်ကျီမၤက့ၤ ပှၤ ခဲဂီၤမး တထံၣ်န့ၣ် ပှၤဒ်သိးမ့ၢ်မံမံမုၢ်ဆ့ၣ်ထီၣ်ဒုး ဖီမ့ၤဖီထံဒုးဂဲၤထၢၣ်လံ, တထံၣ်န့ၣ်ဒုးဂဲၤထၢၣ်ဘျီဒုး အီၣ်မ့ၤအီထံဝံၤဘျီဒုး ပှၤတဖိလဲၤကွၢ်ဒီး ပှၤဖုသးပှၢ်ဟဲလီၤလံနၤ တထံၣ်န့ၣ် အဝၤ အဝၤ အိၣ်အမ့ၢ်သ့ၣ်ဃံဝၣ်ဃံမ့ၢ်ချၢၣ်ကူသ့ကူဃ့ တထံၣ်ဟဲယီၢ်ဝဲဘူးဘူးကဘၣ် ဘူးကဘၣ်န့ၣ် မ့ၢ်နဘူးဘူးကဘၣ်န့ၣ် ဝဲခးဝဲဖုသးပှၢ်ခီန့ၣ် အဂၤ အလါလါလါ နခးကိၢ်ကွံာ်ထီၣ်ဒီးယသးဒီးပှၤမူဆိဒၣ်အံၤ ပှၤထံၣ်န့ၣ်ဒုးအပျဲၢ်အီၤဆူ သရၣ်ဆူဆူနၤ ပှၤတဘ့ၣ်န့ၣ်ပူၤဒုး ပှၤယံာ်ယံာ်ထၢထၢဒုး ဖုသးပှၢ်တဂၤန့ၣ် မၤက့ၤတပ့ၢ်လီၤနၤ ပှၤထံၣ်န့ၣ်ဒုး ဖုသးပှၢ်မၤတပ့ၢ်လၢၤဘၣ် တဲဝဲဒၣ်အံၤဒုး ဖုသးပှၢ်ဘျံးခိၣ်က့ၤ တထံၣ်န့ၣ်ဒုး က့ၤ တထံၣ်န့ၣ်ဒုး ဖုသးပှၢ်က့ၤဘျီဒုး ပှၤတပျုာ်ပျိာ်သးန့ၣ် တၢ်ကျီပျံၤတၢ်လီၤပျီၢ်ဖဲန့ၣ်ဒုး ပၢ ဒ်သိးလၢမူဆိကီၢ်ကစၢ်ဂီၢ်အပျဲၢ်တသံနီတဂၤယံၤဘၣ် တထံၣ်န့ၣ်ဒုး ပှၤမူဆိကီၢ်ကစၢ်ဂီၢ်အတသံဂ့ၤဒီး တထံၣ်န့ၣ်ဒုး ပှၤဝဲသးပှ့ၤအီၤဖဲပှၢ်တဘ့ၣ်န့ၣ်အပူၤန့ၣ်ဒုး အဝဲခးတပျုာ်လီၤဝဲ အကျိတထံၣ်နၤအကျံဒဲ ဖဲန့ၣ်ဒုး ပှၤအံၤ မ့ၢ်တၢ်နၢဘၣ်ဝဲထံကစၢ်ကီၢ်ကစၢ်သဲး ပှၤထိၣ်တဘ့ၣ် ကိးလံၣ်တဒုတကတီၢ်လီၤ တထံၣ်န့ၣ်ဒုး ပှၤဒုးထိၣ်အိၣ်တမုာ် ဆီအိၣ်တမုာ် ထံကစၢ်ကီၢ်ကစၢ်အိၣ်တမုာ်ဘၣ် တၢ်အုၣ်နၢသံနၢဆံဘၣ်ဝဲန့ၣ်ဒုး ပှၤတနီၤနၢဆံဘၣ်သံ နၤဒ်န့ၣ် နၢဆံဘၣ်သံလံဘျီဒုး ပှၤ မၤတဘၣ်နၤ တထံၣ်န့ၣ်ဒုး နၢဆံဘၣ်ဝဲသံဘျီဒုး ပှၤ တထံၣ်န့ၣ်ဒုး ကီၢ်တဘ့ၣ်န့ၣ်ဒုး ဝဲကကဲထီၣ်အဲ ပှၢ်တဘ့ၣ်န့ၣ်ဒုး အဝဲကကဲထီၣ်က့ၤလၢ အဝဲဒၣ်ပှၢ်တဒိၣ်ပှၢ်ထီဘၣ်သ့ၣ် လၢတဂ့ၤဝၣ်လၢတဂ့ၤတၢ် ဖုသးပှၢ်ဘီးကွံာ် ကဲကွံာ်ကၢ်ကွံာ်လၢ ထိၣ်ဖိလံၣ်ဖိအိၣ်တသ့လၢၤဘၣ် တထံၣ်န့ၣ်ဒုး ပှၤ ဖုသးပှၢ်လဲၤနဲၤဆါ နၤ တိလိာ်သးဒီးမူဆိကီၢ်ကစၢ်လီၤဒုး ပှၤ တထံၣ်န့ၣ် ထီၣ်ကစၢၢ်လံ တထံၣ်န့ၣ်ဒုး ဝဲလူၤလံ တထံၣ်န့ၣ်လူၤဖဲန့ၣ်လူၤ တုၤဝဲဒၣ်ဖီတူၢ် ပှၤကွၢ်ဆၢဝဲအခံတၢ်ဒ်လၢန့ၣ်နၤ လူၤလီၤနၤ တၢ်ပျိပျိဒံးဒုး လူၤဝဲလၢ ဆိလူၢ်တဲာ်ဧါ ကိးဝဲဒၣ် ထီၣ်လူၤမးလူၤ, တၢ်တဒုန့ၣ်ဒုး စံၣ်ဃီၤဖဲယိၤကီၢ်ပူၤဒုး စံၣ်ဖျ့ဖျိအဝဲယီၢ်လဲၤလဲၤလီၤ. မုၣ်ဆိန့ၣ် လၢညါန့ၣ် ပှၤန့ၣ်အိၣ်ဖဲ အဝဲဒၣ် ယိၤကီၢ်ပူၤလီၤ. မုၣ်ဆိပၢ်န့ၣ် ပှၤထံဆူၣ်ကီၢ်ဆူၣ်ယဲ ပှၤလဲၤဟါညါန့ၣ် ဟးလူၤ လူၤ လူၤတၢ်ဘျံး ကးကဒါက့ၤခိၣ် ပှၤတဝဲသးပှံၢ်ထီၣ်လူၤတပှၤဒ်န့ၣ်ဒုး ပှၤအီၣ်မ့ၤအီထံတချုးလၢၤနၤဒ်န့ၣ် ပှၤလူၤတၢ်နံၤနံၤကၠီၤနၤနၤကၠီၤတဲာ်နံၤတဲာ်နၤဘျီဒုး ပှၤ ယံာ်ဘျီဒုး ပတဲဝဲဒၣ်လူၤတၢ်ဒုး လဲၤသ့ၣ်ဘီသ့ၣ်ဧၢ လီၤဘှံးလီၤတီၤမးလီၤ တဲဝဲဒၣ်. တၢ်တဒုမၤစံၣ်မးတဘၢ ပဘၣ်လဲၤထံၣ်န့ၣ်ဒုး ပှၤ ယံာ်ဘျီလၢတုၤမုၢ်ဟါဖဲန့ၣ် ထံၣ်လၢတသ့လၢၤတၢ်ဘၣ် ပှၤတထံၣ်န့ၣ် တသ့လၢၤတၢ်ဘၣ်ဘျီဒုး အသုဝဲအိၣ်ထံၣ်န့ၣ်ဒုး သုဝဲအိၣ်ဘျီဒုး ပှၤအိၣ်ဘျီဒ်သိးလၢဃုခးအီၣ်ခးအီဝဲ ပှၤတၢ်တဒုဒုးမၤဘၣ်န့ၣ်လဲၣ်နၤ ပှၤလံၤလီၤတၢ်လူၤ လူၤအီၤဒီးလူၤတချုးလၢၤနၤ ပှၤအိၣ်ဘှံးအိၣ်သါက့ၤသီခံသီ ပှၤဒ်သိးလၢပှၤမုၣ်ဆိကီၢ်ကစၢ်န့ၣ်ဒုး ခးအီၣ်ဝဲတၢ်ဖံးတၢ်ညၣ် တၢ်ဟိတၢ်ဃီန့ၣ် စံးကူၣ်ဝဲလၢကက့ၤ နကခးအီၣ်ဝဲဒၣ်ဒုး ပှၤ ခးဝဲလၢလၢလၢပှဲၤပှဲၤ တထံၣ်န့ၣ် ခးဝဲလၢလၢလၢပှဲၤပှဲၤဒုး ဒ်သိးလၢအဝဲကက့ၤန့ၣ်ဒုး ပှၤ မၤတဘၣ်လီၤနၤ ဒ်သိးလၢအဝဲကက့ၤန့ၣ်ဒုး ပှၤမုၢ်ဆ့ၣ်ထီၣ်တနံၤဂီၤနီၢ်ကီၢ် တၢ်ဟဲတရူးသးဖဲအအိၣ်ဖီခိၣ်အမံၤလီၤ. ဟဲသုးသီၣ်ကရိကရိ ဝဲကွၢ်ကရိကရိ အံၤအံၤအံၤ ပျဲၢ်သ့ၣ်ဝါခွဲးတံၢ်အပျဲၢ် လၢလၢလၢဟဲဒိးလံ ဒ်အန့ၣ်ပှၤန့ၣ် ပှၤဒ်သိး တၢ်တဒုန့ၣ်ဒုးဟဲဒိးလံ အဒ်န့ၣ် ပှၤအီၣ်ကရီမ့ၤန့ၣ်ဒုး ပှၤ အပျဲၢ်အဘီၣ်အီၣ်ကရီဒီးမ့ၤလံ ထံၣ်န့ၣ်ဒုး အီၣ်ကရီဒီး တဲဝဲဒၣ်အိၣ်ခိးတဂၤနၤထံၣ်ဒုး ဘၣ်အိၣ်ခိးတၢ်ဖံးတၢ်ညၣ်အိၣ်တဂၤ ပှၤဧၢ တထံၣ်န့ၣ်ဒုး ဝဲအိၣ်ခိးဝဲတဂၤ ပှၤဝဲသၢဂၤလွံၢ်ဂၤန့ၣ်ဒုး အိၣ်ခိးတၢ်တဂၤ အိၣ်ခိးဒီးတတ့ၢ်မီၢ်လၢ် တထံၣ်န့ၣ်ဒုး ပှၤဧၢ တထံၣ်န့ၣ် အိၣ်ခိးဝဲဒီးတတ့ၢ်မီၢ် အိၣ်ခိးဝဲဒၣ်အပျဲၢ်တဂၤဒုး ဖးဒိၣ်ဖးထီဆဲးယီၢ်ပှဲၤထးနၤ ပျဲၢ်တဂၤန့ၣ်ဒုး ပြံတဂၤဘၣ်တထံၣ်န့ၣ်ဒုး ဆဲးယီၢ်ပှဲၤထးလီၤဒုး ဝဲအိၣ်ခိးဝဲဒၣ်န့ၣ် ဝဲပာ်အီၤလဲၤထီၣ်လူၤဝဲတထံၣ်န့ၣ် ပှၤထီၣ်လူၤဘၣ်ကစၢၢ်ဘၣ်ကလိလီၤလီၤပၢ် မိၣ်သးအီထံတုၤလီၤလၢ အဝဲဒၣ်ထံကျိပူၤတကျိန့ၣ် ပှၤထံကျိကျိန့ၣ် ပှၤကဘျၢၣ်လီၤအီထံဒီးဖုသးပှၢ်တဂၤလၢ တၢ်ဖီခိၣ်န့ၣ် အ့ၣ်ဆါလီၤပရူၤပရူၤလၢထံကျါန့ၣ် ဝဲကွၢ်အ့ၣ်ဟ့ၣ် ဒီးဖုဒီးနတၢ်သ့ၣ်ညါတအိၣ်နသးပှၢ်လံဒီး ပကအီထံအီနိဖဲဒီးနအ့ၣ်ဆါလီၤမးန့ၣ် ဟ့ၣ် တမ့ၢ်တၢ်လီၢ်ဘၣ်ဖုသးပှၢ်ဒီး တတၢ်အံၤယတၢ်လီၢ် နဟဲဃုမတၤလဲၣ် အါ ယၤဒုးဟဲလူၤ ဘၣ်ဆဲးတၢ်ဖိတၢ်လံၤ ပှၤလူၤလၢအကိးအဂၤန့ၣ် မ့ၢ်နုာ်လီၤဖဲဝဲဒၣ်ယကွီၤဝံၤန့ၣ် ပှၤဟဲတန့ၢ်နီတဂၤဘၣ် တဲဝဲဒၣ်ပှၤ မ့ၢ်တထံၣ်န့ၣ်ဒုးမၤတဘၣ်ထံၣ်န့ၣ်ဒုး ဝဲကအီထံဝဲဝဲဘျံးခိၣ်က့ၤ ထံၣ်န့ၣ်ဒုးက့ၤခါဝဲဒၣ် တၢ်ဖိတၢ်လံၤသ့ၣ်ညါဟးက့ၤတုၤဝဲလၢအပီန့ၣ်ဒုး ပှၤထံၣ်န့ၣ် တၢ်အံၤဒုး ဘျါအ့ၣ်ပှၤသၣ်သဲးဒုးလၢ ဆူဘျါအ့ၣ်သုစှၤကဲနၤ ဘၣ်ဒီးတဆူၣ်ဘၣ်ဒ်န့ၣ်ဒုး ဝဲဝံထီၣ်ဝဲတၢ်ညၣ်ဃ့န့ၣ် ပကတဲမးလၢအချ့ဂီၤဝံထီၣ်ဝဲအတၢ်ညၣ်ဃ့န့ၣ်ဒုး သ့ၣ်ညါဘၣ် တထံၣ်န့ၣ်ဟးက့ၤဝဲဒ်န့ၣ် ဟးက့ၤ ဟးက့ၤ ဟးက့ၤတုၤဝဲလၢအဟံၣ်န့ၣ် ပှၤဒ်သိးပာ်စီပာ်သ့ၣ်ညါလံနၤ တထံၣ်န့ၣ် ပှၤတဲဝဲဒၣ် မၤဒ်လဲၣ်တထံၣ်န့ၣ်ဒုး ဖိဒိၣ်မုၣ်ဆိကီၢ်ကစၢ်ဧၢန့ၣ် အပှၤကစၢ်ယွၤပှၤ တၢ်တဒုဒုးလူၤတပှၢ်လူၤဒီးတိၢ်ဒီးတၢ်ဒူတၢ်ကိးယဲလီၤနၤ တဲဝဲဒၣ် ပၢ တထံၣ်ဒုးတၢ်ဒူတၢ်ကိးဒီးသူၣ်ဂဲၤမီၤန့ၢ်ဒီး ပၢ ဘၣ်တပျံၤဘၣ်တကျၢၤသ့ၣ်က့ၤဝၣ်လဲၣ်တဲဝဲဒၣ် သ့ၣ်ကူၣ်ဝၣ်ကူၣ်မးလီၤ အီၤတဲဝဲဒၣ်အံၤ တထံၣ်န့ၣ်ဒုး ပှၤဘၣ်တပျုၤပှၤ တၢ်ယဘျါအ့ၣ်လီၤစှၤကဲအါ တထံၣ်န့ၣ်ဒုး ဘၣ်ဒ်သိးလၢစီၤပၤခူပၤစီၤပၤဝ့ၢ်န့ၣ်ကဆါဘျါအ့ၣ်ယဲနၤ တထံၣ်န့ၣ်ဒုး ပှၤစီၤပၤဟဲဟ့ၣ်လီၤဝဲဒၣ် လၢတဲပူၤန့ၣ်တတဲ ပျဲသ့ၣ်ဘီၣ်သ့ၣ် ပှၤဟဲဟ့ၣ်လီၤဘျါအ့ၣ်လံ မ့ၢ်လူၤချံဧါ မ့ၢ်ကယဲၢ်မ့ၢ်ကၠီဒုး ပှၤဟဲဟ့ၣ်လီၤပာ်လံ လူၤတီချုး တထံၣ်န့ၣ်ဒုး ဒ်သိးလၢအဝဲဒၣ် မုၣ်ဆိကီၢ်ကစၢ်ကမၤတီချုး တထံၣ်ဒုး အဝဲဟးက့ၤအိၣ်လီၤထံၣ်န့ၣ်ဒုး ဟးက့ၤအိၣ်ဘျီဒုး ဟးက့ၤအိၣ်ဝဲလၢအဟံၣ်န့ၣ်ဒုး ပှၤ နဝဲဆိကမိၣ် ဒီးအဝဲဒၣ် ကၠီဒုတဒုအံၤ ကွၢ်တၢ်ဒုး ယမ့ၢ်န့ၢ်ဒုး ပတၢ်ဖိတၢ်ယၣ်နီၤဒုး ပှၤ တထံၣ်န့ၣ်ဒုး ပတၢ်ဖိတၢ်ယၣ်တဘီၣ်ဘၣ် တၢ်မ့ၢ်န့ၢ်ဒုး တထံၣ်န့ၣ်ဒုး တဲဝဲဒၣ်ပှၤစီၤပၤတဲအီၤ အံၤဒုး တဝီအံၤဒုး နလဲၤမ့ၢ်တန့ၢ်ဘၣ်န့ၣ် နတလိၣ်ဟးက့ၤလၢၤဘၣ်. တထံၣ်န့ၣ်ဒုး ပၢ်ဒ်သိးဟူထီၣ်လၢအဖိ တဲဝဲဒၣ်ပှၤဖုပှၢ်ဧၢ ဒီးနလဲၤတန့ၢ်တဟးက့ၤဘၣ်ဘျီဒုး ပကဖံးအီၣ်မၤအီၣ်ကလဲၣ် အါလါတလိၣ်ဘၣ်ထံၣ်န့ၣ် မ့ၢ်တဟးက့ၤဘၣ်ဘျီ ပဟးက့ၤအိၣ်နာ်က့လိၣ်ဧါ တၢ်ဆံးဂ့ၤ တထံၣ်န့ၣ်ဒုး ဟးဖျဲၣ်အိၣ်န့ၣ်ဒုး ဟးဖျဲၣ်အိၣ် အိၣ်အိၣ်ဝဲဒၣ်ပှၤတနံၤခံနံၤဘျီဒုး ဟးက့ၤဃုဆူဝဲဘျါအ့ၣ် မတၤတဲဖီန့ၢ်ဝဲတသံၣ်ဒုးဒုး ကယဲၢ်မ့ၢ်တသံၣ်ဒူတသံၣ်ကိးတသံၣ်နၢသံၣ်လၢဃုာ်ဒီး အဝဲဒၣ် ခုၣ်ထံဝါအလၣ်န့ၣ်နၤ လၢညါခုၣ်ထံဝါအလၣ်ဒုး ဘျါအ့ၣ်ရၢၢ်န့ၣ်ဒုးန့ၣ်နၤ ကယဲၢ်မ့ၢ်သ့ၣ် ဝဲလၢဝဲသ့ၣ်ညါမိၤဆိဘျါအ့ၣ်န့ၣ် ဝဲဖီၣ်ခဲလၢာ်လီၤ. တထံၣ်န့ၣ်ဒုး ဖးဖျဲၣ်အိၣ် ထံၣ်လီၤဒုး ဖးဖျဲၣ်အိၣ် အိၣ်ဘျီဒုး တထံၣ်န့ၣ်ဒုး ကးထီၣ်လိာ်သးလံနၤ တဲဝဲဒၣ်ပၢ်တဲဝဲဒၣ် ပျဲဒ့ၣ်ဘီၣ်သ့ၣ်ဧါ တဲဝဲဒၣ်အအံၤဒုး ပကလဲၤဒီးလီၤ ပစံးကူၣ်ပၢ် တထံၣ်အီၤဒုး လဲၤကါဝဲဒၣ်လၢဖုသးပှၢ်အိၣ်ဒီး ပလဲၤတခီအံၤ တဲဝဲဒၣ်အံၤဒုး ပလဲၤတခီအံၤဒုး ပကမၤလၢအန့ၣ် တထံၣ်န့ၣ်ဒုး တထံၣ်န့ၣ်ဒုး သ့ၣ်ညါဘၣ် တဲဝဲဒၣ်အံၤဒုး ပလဲၤတခီဒုး ပကလဲၤတီၤန့ၣ်လီၤ တဲဝဲဒၣ် မုၢ်ဆ့ၣ်ထီၣ်တနံၤဒုး ကတဲာ်ကတီၤထီၣ်တၢ်ဖိတၢ်လံၤလံ တထံၣ်န့ၣ်ဒုး ကတဲာ်ကတီၤထီၣ်ဝဲအတၢ်ဖိအတၢ်လံၤမူမူနီၢ်နီၢ်နၤဒုး ကတဲာ်ကတီၤထီၣ်ဝဲဝံၤဘျီဒုး ပှၢ် တထံၣ်န့ၣ်ဒုး ဝဲလဲၤဒွးကွၢ်ဝဲန့ၣ် ပှၢ် ဒ်သိးလၢ သရၣ်ပဲာ်တူၢ်ဖးဒိၣ်န့ၣ်ဒုး ဒွးတၢ်ဟီတၢ်ဘၣ်မးဝဲ ပှၢ်တၢ်တဲအီၤဒုး ဒွးတၢ်ဒုးတဂ့ၤဘၣ် တဲဝဲဒၣ် န့ၢ်က့ၤတန့ၢ်ဘၣ်က့ၤနီၤ တန့ၢ်က့ၤတန့ၢ်ဘၣ် တထံၣ်န့ၣ်ဒုး ပှၢ်န့ၢ်က့ၤတန့ၢ်ဘၣ်က့ၤဒုး မ့ၢ်ဘၣ်မၤဒ်လဲၣ်နၤ တထံၣ်န့ၣ်ဒုး အံၤဘျီဟးက့ၤတုၤဘျီဒုး ပှၢ်ကၢ်လီၤသရၣ်ဒွးဒီး သရၣ်တဲဝဲဒၣ်န့ၢ်က့ၤ တန့ၢ်က့ၤက့ၤနၤ မၤတၢ်န့ၣ်ဒုး ပှၢ်ကၢ်ပျီနၤ တဲဝဲဒၣ် သ့ၣ်ညါန့ၢ်န့ၢ်တန့ၢ်န့ၣ်ဒုး သးလၢအမံၤမ့ၢ်မူဆိဒုး အီထံလၢတၢ်ဒိၣ်ခိၣ်ကိဒုး အဝဲဒၣ်ပကဘၣ်လဲၤလီၤနၤတထံၣ်န့ၣ် မ့ၢ်တထံၣ်န့ၣ် ပမ့ၢ်န့ၢ်အီၤဒုး ပကတၢ်ဖိတၢ်ယာ် ပကန့ၢ်ဘၣ်ကူန့ၢ်ဘၣ်ဝ့ၢ်ဒီး ပကစၢ်သူၣ်ခုသးခုဝဲတမ့ၢ်အီၤ လဲၤလီၤတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဝံထီၣ်ဝဲဒီးအကျိချံပှၤသၣ်ဒီးဘျါအ့ၣ်ဘျါဆံၣ်ဒီးဟုဘ့ၣ်ခၣ်သးစိးပြးတထံၣ်န့ၣ် မုၢ်ဆ့ၣ်ထီၣ်ဘျီဒုး လဲၤလံ တထံၣ်န့ၣ် လဲၤဘျီယီၤထီၣ်ဝဲကစၢၢ်ကပၤန့ၣ်ဘၣ်ဃး လၢကစၢၢ်န့ၣ်ဒုးသ့ၣ်ညါဘၣ် အဝဲယီၤယီၤယီၤအံၤဘျီဒုး တိဝဲအလီၢ်လံ တထံၣ်န့ၣ် တိဝဲဒုး ပီၤ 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 ပၢ် ဘိဘိကချုး ဘိဘိကချုးနၤတထံၣ်န့ၣ်ဒုး ပှၢ်ပျးဝဲအလီၢ်ဘိဘိကချုး ဘိဘိကချုးတထံၣ်န့ၣ် ပှၢ်အတၢ်ဖုထီၣ်ကွၢ်ဆၢဝဲထီၣ်ဝဲကစၢၢ်တလူၤဘၣ်တလူၤ ပှၢ်လၢလီၢ်ခံဂီၤဒုးလီၤ မံတီၤ လဲၤလဲၤလူၤမံတီၤနၤတထံၣ်န့ၣ်ဒုး တပျုၤ တပျုၤတပျုၤ ပှၢ်မုၢ်ဟါတဘ့ၣ်နၤ မုၢ်ဟါတဘ့ၣ်ဘျီဒုး မၤလီၤအလီၢ်ကျဲဒွးမ့ၢ်ဖးဆှိယံာ်ဘျီဒုး ပှၢ်ဒ်သိးကီကးကၢ် ကွၢ်လီၤအါ ပှၤဝဲဒုးပမၤတဘူၣ်လၢၤဘၣ် တဲဝဲဒၣ် အတကိးဆူၣ်မး ပှၤဒုးပှၢ်ဒ်သိးလၢထံကစၢ်ကွၢ် ကီၢ်ကစၢ်ကွၢ်ဒုးအထီၣ်ညီကစၢၢ် ပှၢ်ကစၢၢ်န့ၣ်က့ၣ်ညီဝံၤ ဝံၤနၤ ပှၢ်လၢ်လၢ်လၢ် ဖိသ့ၣ်လံၤသ့ၣ်ဧၢ နကွၢ်ကွၢ်န့ၣ် မူဆိကီၢ်ကစၢ်တဂၤအံၤ ကွၢ်ထီၣ်ညီကစၢၢ်အံၤနၤ က့ၣ်ညီဝံၤ ဝံၤဝံၤဒီး ပမၤဘူးဘူၣ်လၢၤပယၤလံ ကၢ်ဝဲဒုး အံၤဘျီဒ်သိးလၢ ကသ့ၣ်ထူဒုးဟဲဘူးအပၢ် ကသ့ၣ်ထူနတၢ်လဲၤအိၣ်လဲၣ် နတၢ်စံၣ်အိၣ်ဒုးနဘၣ်စံၣ်လီၤ ပှၤတဂၤဒုး ပှၤတကိးနၢၤတကိးဆူၣ်မးနၤတဲဝဲဒၣ် ပှၢ်ကသ့ၣ်ထူကီၢ်ဒုး အမ့ၢ်ကဲဃဲနၤဒုး ဝဲစံၣ်လီၤတထံၣ်န့ၣ်ဒုး ဝဲတဂၤပိာ်ပိာ်ကွၢ်ထွဲခံဖျးခါ တဘၣ်ဘၣ် တၢ်ဘၣ်ခးတၢ်ဘူးဘူးတမ့ၢ်ဒီး ကွၢ်ထွဲခံတခီခီလၢကစၢၢ်ဝါန့ၣ် ပှၢ်တထံၣ်န့ၣ်ဒုး ပျး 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 ကွၢ်ထွဲခံခါ ပှၢ်လူၤခါတပှၢ်နၤတထံၣ်န့ၣ်ဒုး တပျုာ် တပျုာ်တပျုာ်တပျုာ်ဘျီဒုး ပှၤထံၣ်န့ၣ်ဒုး တဲပၠးတၢ်န့ၣ် လီၤကစၢၢ်တဖျၢၣ်တဖျၢၣ်တဖျၢၣ်ဘျီဒုး ပှၤတုၤလီၤလၢကီၢ်ဘှ့ခိၣ်တၢ်လီၤပၢၤနၤဒ်န့ၣ်, တုၤလီၤလၢကီၢ်ဘှ့ခိၣ်တၢ်လီၤပၢၤဘျီဒုး ပှၤဝဲတိၢ်နီၣ်ပှၤနွံမုၣ်နၤ, ပှၤနွံဂၤပိာ်မုၣ်သိးဆ့မိၢ်ဝါလီၤလုၢ်ထံနၤ တဲပၢ် တဲဝဲဒၣ်ဖိဒိၣ်မုၣ်ဧၢ, တဲဝဲဒၣ်တၢ်တဒုဟးက့ၤကျဲဖဲအဒီးဟးက့ၤကျဲဖဲလဲၣ်ဒီး မ့ၢ်တၢ်ဂ့ၤဂ့ၤတၢ်ဒုး တဲဝဲဒၣ်တၢ်တဒုန့ၣ်, လီၤအဲၣ်လီၤကွံမးန့ၣ် ပှၤတထံၣ်န့ၣ်ဒုး မ့ၢ်လီၤအဲၣ်လီၤကွံသုဖီၣ်တချုးအ့ ကစၢ်ဧၢ, ဝဲပူၤ တဲဝဲဒၣ်ပဝဲဒုးပဖီၣ်တချုးဘၣ် တၢ်န့ၣ်တမ့ၢ်ပကဲမူးတၢ်ပကဲမူးဆိဘၣ်. ပှၤတထံၣ်န့ၣ်ဒုး ဝဲလူၤပၠးလူၤပၠးတုၤလီၤကီၢ်ဘှ့ခိၣ်လီၤဒုး ပှၤမုၢ်ခံးန့ၢ်အီၤနၤ မုၢ်ခံးလီၤဒုး တထံၣ်န့ၣ် ပှၤနွံမုၣ်န့ၣ် ပှၤနွံမုၣ်တမ့ၢ်ဘၣ်, မ့ၢ်ပှၤကစၢ်နၤ အိၣ်နီၢ်ပိာ်မုၣ်နွံဂၤဒုး ပှၤ ယံာ်ဘျီဒုး မုၢ်ဟါလီၤတၢ်ဟဲလၢအအိၣ်နၤဒုး ဟဲလၢမူၤဆိကီၢ်ကစၢ်န့ၣ် ပှၤ တဲဝဲဒၣ် နသုတလဲၤအိၣ်ကညီဒီးပှၤယၤ တဲဝဲဒၣ် မူၤဆိကီၢ်ကစၢ်ဧၢ, ဒီးလဲၤအိၣ်ဒီးသု မၤဒ်လဲၣ် တဲဝဲဒၣ် လဲၤအိၣ်ဒီးနၤ အါ တဲဝဲဒၣ် ပအိၣ်ထဲန့ၣ် ပဒီပုၢ်ဝဲၢ်မုၣ်နွံဂၤအံၤလီၤ တဲဝဲဒၣ်, အါ လဲၤသ့ဘၣ် ယလူၤတၢ်နၤ, ပှၤလၢအပျဲၢ်အီၤဒုး ပှၤဘၣ်ဒီးပှၤပိာ်မုၣ်နွံဂၤန့ၣ်ဒုး အဝဲကွၢ်ဂ့ၤညါ လဲၤဝဲရၣ်, အဝဲဂၤကံ လဲၤဟီရၣ်, အါ တၢ်အံၤဖဲတီၤတၢ်လၢဒိၣ် တီၤတၢ်လၢကူ တီၤတၢ်လၢဝ့ၢ်ဧဲ တဲဝဲဒၣ်, နကလဲၤကြီ နကလဲၤကမီၤဒီးယၤဒုး ကဲထီၣ်ပၠးလဲၣ် တထံၣ်န့ၣ်ဒုး ပှၤ မ့ၢ်လဲၤဒီးကါပဘျါအ့ၣ်တသံၣ်သဲး ကဟးဂူာ်ဟးဂီၤနၤ တဲဝဲဒၣ်, အါ တလိၣ်ဘၣ်ပျဲၢ်ဘီပၢ် ဒ်န့ၣ်ဒုး အပျဲၢ်မံၤအီၤထီၣ်ဝဲခံနၤလဲၤ ယၤလဲၤဘျီဒုး ပှၤဒ်န့ၣ် ဒီးမုၢ်ကဘၣ်ယဲနၤ ကွၢ်ထီၣ်ဟီဒုး ပှၤဝဲလဲၤကျးနီၣ်လီၤဝဲဒၣ် ကသ့ၣ်ထူတဒုန့ၣ် အခီၣ်လီၢ်ဒီးသ့ၣ်လါတဘ့ၣ်ဖဲန့ၣ် ကျးဝဲတဲလီၤဘျီဒုး လဲၤထီၣ်တၢ်ဒ် ပှၤတထံၣ်န့ၣ်ဒုး အပျဲၢ်ခံဂၤသၢဂၤန့ၣ် လဲၤလီၤန့ၣ်ဒုး လဲၤဘျီဒုး ပှၤလဲၤတုၤဝဲလၢ တၢ်ပိာ်မုၣ်တဂၤဟံၣ်ဒီး ပၢၢ်ဝဲကွၢ်ဝဲဒၣ်ပှၤဒီပုၢ်ဝဲၢ်မုၣ်နွံဂၤဒုး ရှ့နၤ မိၢ်တအိၣ်ဖးတအိၣ်ပုၢ်တအိၣ်ဝဲၢ်တအိၣ်ဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒီပုၢ်ဝဲၢ်မုၣ်နွံဂၤဒုး တၢ်အိၣ် ပှၤတၢ်တဲအီၤ ဖီအီၣ်ဂ့ၤဝဲမ့ၤဖိထံဖိန့ၣ် တထံၣ်န့ၣ်ဒုး ဖီအီၣ်ဂ့ၤဝဲမူၤဆိကီၢ်ကစၢ်မ့ၤန့ၣ် ပှၤဝဲတဂၤခီခွဲးလီၤပှၤ အီၣ်စုလီၤဝံၣ်မး နၤထံၣ်ဂီၤန့ၣ် ဒ်သိးလၢမူၤဆိကီၢ်ကစၢ်န့ၣ် အီၣ်ဝံၤဘျီဒုး အဝဲဒၣ်ဒ်သိးလၢမူၤဆိကီၢ်ကစၢ်န့ၣ်ဒုး ပှၤ အဝဲဒၣ်မၤတဘၣ်ဘၣ် တထံၣ်န့ၣ် ဒ်သိးလၢမူၤဆိကီၢ်ကစၢ် အဝဲအီၣ်လီၤက့ၤမ့ၤလၢခံဒီး ဝဲကွၢ်ပာ်ပာ်ဒီး တၢ်ပအီၣ်တၢ်အံၤမ့ၢ်လၢာ်လဲလဲဒီး မ့ၢ်ခီနံၣ်အခီနီထိကလဲၤလဲလဲလီၤ မ့ၢ်ဝ့ၢ်တၢ်အံၤ မ့ၢ်လၢ ပှၤကညီတပျးလီၤ တၢ်ထံၣ်န့ၣ်ဒုး ပှၤအံၤဘျီဝဲတဲအီၣ်ဘျဲ တထံၣ်န့ၣ် အီၣ်ဘျဲဘျီဒုး ပှၤတထံၣ်န့ၣ်ဒုး တၢ်ဒုး တၢ်လီၢ်ဝဲဒုး တမ့ၢ်ပှၤကူ တမ့ၢ်ပှၤကညီဘၣ်နၤတၢ်ဒုး အိၣ်ဝဲယံာ်ထီၣ် ယံာ်ထီၣ်ဘျီမံဝဲလၢ မုၢ်နၤခီနၤ မံဝဲလၢမုၢ်နၤခီဒုး ပှၤတထံၣ်န့ၣ်ဒုး ဒ်သိးလၢမူၤဆိကီၢ်ကစၢ်န့ၣ် တမံဘၣ် မ့ၢ်အပျဲၢ်ပာ်လၢပှၤပိာ်မုၣ် ပာ်န့ၣ်ဒီး အခုခၢၣ်ချီၣ်မံဒါန့ၣ်ဒုး ပှၤတထံၣ်န့ၣ်ဒုး မူၤဆိကီၢ်ကစၢ်န့ၣ်မံ ဖီၣ်ဟုဝဲဒီးအကျိန့ၣ် တထံၣ်ဃီန့ၣ်ဒုး ဖီၣ်ဟုဝဲဒီးအကျိန့ၣ် ပျဲၢ်သ့ၣ်ဘီၣ်သ့ၣ်ဧၢ ပဟဲမံတၢ်ဒုးမံလၢတတ့နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒီပုၢ်ဝဲၢ်မုၣ်သၢနွံဂၤဒုး တဲလၢခိၣ်သူၣ်အသးန့ၣ် ပှၤယဲၢ်ဂၤဒုး ဘၣ်ဒီးပကဘၣ်ရှ့ပလီၤနၤအံၤ မူၤဆိကီၢ်ကစၢ် နီၣ်လီၤဝဲဒၣ်သးလံ တထံၣ်နီၣ်ဒုး ပှၤကဟဲရှ့ပှၤဒုး အဝဲလီၤမံနၤတထံၣ်န့ၣ် ပှၤတထံၣ်န့ၣ်ဒုး လၢဖးဖီမုၢ်ဒီးလါပှဲၤပၠး ကပီၤပၠးကၠီကလးတခီန့ၣ် ပှၤ မူၤဆိကီၢ်ကစၢ်မံ ခီဘံၣ်ဖျါလဲၤ မ့ၢ်အပျဲၢ်ဘၣ်ဒုးကသါဝဲငီၤ ငီၤ ငီၤ ပာ်ဝဲဘျါအ့ၣ်ထၢၣ်လၢအလိၤန့ၣ် ဝံဃာ် ပှၤဒ်သိးလၢပှၤပိာ်မုၣ်နွံဂၤဒုး ပၢအမဲာ်တဂ့ၤ အနါတဂ့ၤ အမဲာ်ထူၣ်ဖျိ အမဲာ်လီၤဃီ အမဲာ်ပိာ်ခီဖျု ပၢလံထီၣ်ဝဲအမဲာ်ဟဲလီၤန့ၣ်ဒုး ပှၤလၢကစၢ်ဂီၤလီၤန့ၣ် ဘျါအ့ၣ်တသံအိၣ်ထၢၣ်ဧိၤနၤဧၢ ပှၤ မ့ၣ်အူလၢကဲၤထီၣ်ဒီးစုနီၤနၤ ကိးပသူအဲၣ်လီၤတခီဒုး တဂၤစံးအ့ၣ်လီၤဝဲကွၢ်ဒီးအံၤ တထံၣ်န့ၣ်ဒုး ဝဲဒၢလီၤ ဝဲခးဝဲဒီးကျိန့ၣ် တုၤဘျီဒုး ပှၤတထံၣ်န့ၣ် ပှၤပိာ်မုၣ်နွံဂၤန့ၣ် လီၤမၢ်ဘျီဒုး အဝဲမံတၢ်န့ၣ် ခိၣ်တိၢ်ဒိတခၢၣ်ဒီးခုတခၢၣ်ကၠါနၤ ယံာ်ဘျီဒုး အဝဲကွၢ် ဒီးမၤဒ်လီၤ တၢ်အီၣ်တၢ်အီတလိၣ်အံၤ ကမၣ်လၢာ်လံ တထံၣ်န့ၣ်ဒုး တၢ်အီၣ်တၢ်အီလိၣ်ဒီး ဝဲကွၢ်လီၤ အိၣ်ဝဲထဲထိးကလဲာ် အိၣ်ဝဲတၢ်အုၣ်တၢ်ကျၢ်န့ၣ်လဲၣ်လဲၣ်န့ၣ် ပၢၢ်ဒီးလၢချၢၣ်ခီၣ်ထံးဒိ ချၢၣ်ဝဲချၢၣ်ခီၣ်ချၢၣ်ဂံၢ်န့ၣ် မံဝဲကသါဝဲငီၤငီၤ ကိးဝဲထၢၣ်အပျဲၢ်မါသးလဲၣ် ပှၢ်မ့ၢ်တထံၣ်န့ၣ် အပျဲၢ်တဖၣ်ဒီးလီၤဘှီထံၣ်န့ၣ် ကိးအီၣ်အီၣ်အါအါဘျီ ပၢ်မုၢ်က့ၤဝါထီၣ်ဘျီဒုး ဘျံးခိၣ်ဟဲက့ၤလီၤန့ၣ် ဟဲက့ၤလၢအတၢ်လီၢ်န့ၣ် ဟဲက့ၤတုၤဝဲလၢအတၢ်လီၢ်လံ ထံၣ်န့ၣ် ဝဲကွၢ်ကျးနီၣ်လီၤဝဲဒုး ပှၤတထံၣ်ဒုး ကျးလီၤသ့ၣ်လၣ်လံဒုး မူဆိဒုး ပှၤဝဲအူလီၤဒီးသ့ၣ်လၣ်ဝဲန့ၣ် အူလီၤဒုး အူလီၤဝဲတ့ၢ်တ့ၢ်လီၤဒုး ကဖုထီၣ်လီၤဒုး ပှၤထံၣ်လီၤထံကျိကျိဒုး ဖီအီၣ်မ့ၤလီၤဒုး ဖီအီၣ်မ့ၤဒုး မုၢ်ဆ့ၣ်ထီၣ်တနံၤဒုး လူၤလီၤထံၣ်န့ၣ်ဒုး လူၤ လူၤတဲာ်ဝဲဒၣ်လၢကစၢၢ်ဖီဂီၤ တဲာ်ဝဲဒၣ်လၢကစၢၢ်ဖါသူ တဲာ်ဝဲကစၢၢ်ဖါလါသ့ၣ်ညါဘၣ် တဲဝဲဒၣ်ဖုထီၣ်ဖုလီၤ ဖုထီၣ်ဖုလီၤန့ၣ် တပျုာ် တပျုာ်ဖုထီၣ်ဖုလီၤဘျီဒုး ပှၤတထံၣ်န့ၣ်တုၤဝဲလၢ သူမှဲကျိနံၤထံးနၤ သူမှဲတၢ်ကသ့ၣ်ထူဒုးန့ၣ် ကူသူမှဲကျိနၤ ပှၤတထံၣ်န့ၣ်ဒုး ကူသူမှဲကျိလံ ကသ့ၣ်ထူဒုးန့ၣ် ကူဃီၤဝဲသူမှဲကျိဝဲဘျီဒုး ထံၣ်န့ၣ်ဒုး ဝဲလဲၤတသ့လၢၤနၤ ထံၣ်န့ၣ် ပှၤတလဲၤ ပမ့ၢ်လဲၤဒုး ပကၠိတနၢၤဘၣ်ဒုး အဝဲဘျံးခိၣ်န့ၣ် အဝဲဟးက့ၤလီၤ ထံၣ်န့ၣ်ဒုး ဝဲဘျံးခိၣ်ဟးက့ၤ ဟးက့ၤတုၤလၢပှၤစီၤပၤအိၣ်ဘျီဒုး တဲအီၤအါ ခီထံကျိဝါလံ ထံၣ်န့ၣ်ဒုး ပမၤတဘၣ်လၢၤဘၣ် ခီထံကျိဝါဘျီ တထံၣ်န့ၣ်ဒုး အတၢ်ခီထံကျိဝါဘျီဒုး ဝဲဘျံးခိၣ်ဟးက့ၤဃုအီၣ်ဃုအီၣ်က့ၤဝဲဘျီဒုး ပှၤထါညါခဲဒုး ထါညါဒုး ဖုဖုမံၤလၤကပၤ ကတုၤဖဲလီၤမူဆိ အံၤဒုး ထါညါဒုး ပှၤတပာ်ပတုာ်ဘၣ်ဒုးတသ့ဘၣ် အံၤဒုး ယံာ်ယံာ်ဒုး မူဆိကီၢ်ကစၢ်ဒုး ကပာ်ပတုာ်ဖဲအံၤလီၤ ဖိသ့ၣ်လံၤသ့ၣ်ဧၢ, အဝဲဒၣ်ပှၤကညီကလုာ်ကနၣ်ဖုဖုမံၤလၤ အတၢ်လၢပျၢၤန့ၣ် ပူၤဒုၣ်ပူၤဒါ အဝဲဒၣ်ပူၤသံပူၤပှၢ်ပူၤဆူးပူၤပှၢ်ခဲလၢာ်ခဲဆ့ တၢ်ဘျုးလီၤ.